ကဲနီၤ ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ်လၢ တနံၤအံၤခီ ယကဟဲလီၤ တဲဒီးကွၢ်တၢ်တစဲးစ့ၢ်ကီးနီၤ, တၢ်စဲးစ့ၢ်ကီးန့ၣ်ဒီး တချုးလၢယတဲဒံးဘၣ်ခါဒီး ဒီပုၢ်ဝဲၢ်သ့ၣ်ကိးဒံကိးဂၤနီၤ သးပ့ၤနီၣ် like share subscribe စ့ၢ်ကီးတက့ၢ်နီၤ. အဃိဒၣ် တၢ်ဂ့ၢ်လၢယတဲတခါန့ၣ်အဃိန့ၣ် ဒ်သိးလၢ ယလဲၤသၢဖံးသးပှၢ်တၢ်ခံဂၤနီၤ, ဒီးလၢဝဲဒၣ်လၢကျဲနီၤ, ဘၣ်ဃးလၢအဝဲဒၣ် ဟဲကဲထီၣ်လၢမူဒါဖိသ့ၣ်တဖၣ်နီၤ, အဝဲကတဲယၤလဲၣ်နီၤ, တၢ်ဂ့ၢ်ကဲထီၣ်သးအဃိဒၣ်န့ၣ် တၢ်ဂ့ၢ်ကဲထီၣ်တစဲးဖိန့ၣ် မ့ၢ်လၢအဒိၣ်အထီတမ့ၢ်စ့ၢ်ကီးဘၣ်နီၤ, အဝဲဒၣ်တၢ်တခါန့ၣ် ယအဲၣ်ဒိးတဲပျးဘၣ်ဒီးစ့ၢ်ကီးတမုၢ်တကိးသ့ၣ်နီၤ, ဘၣ်မနုၤအဃိလဲၣ် ကဲထီၣ်ပှၤကညီန့ၣ် သးပအိၣ်လၢပတၢ်လဲၤတၢ်က့ၤနီၤ, အဝဲဘၣ်နီၤနီၤ အိၣ်လၢအဝဲဒၣ်အသ့ၣ်ဝဲမူဒါစ့ၢ်ကီးနီၤ, ဒီးအဝဲဒၣ် ကတဲလဲၣ် ယလၢတၢ်တဲလၢယကတဲတခါန့ၣ်ဒုး ပတဲတချုးလၢယလဲၤတဲဒံးဘၣ်ခါနီၤ ယတဲဒံးဘၣ်ခါနီၤ အဝဲဒၣ် လဲၤကွၢ်ဆိယချံၣ်ဒုး တတီၤဝံၤမးယကတဲဂ့ၤနီၤ. จะไปแม่สะเลียงครับ แม่สะเลียง ครับ แล้วก็เอาอะไรไปเนี่ย ขอดูหน่อยสิ จะมีไอ้ของครับ ของอาหารอะไรเนี่ย ขออนุญาตดูแป๊บนะครับ ครับ ครับ เอา เดี๋ยวคิดใจนะครับ คิดใจนะครับ ครับ ครับ เดี๋ยวก่อนนะครับ ดับเครื่อง ครับ รบกวนเวลาแป๊บหนึ่ง เปิดเบาะให้ดูหน่อยนะครับ ครับ ดูซิมีอะไรบ้าง โอ้ ของเยอะแยะเลย ขนม แต่ใครได้กินปีนี้มาด้วย အဝဲ ယလဲၤပှ့ၤ ယမုၢ်ဂၤ မုၢ်ဂၤ မ့ၢ် မုၢ်ဂၤမ့ၢ်လၢ အဝဲ ထၢတၢ်ဘ့ၣ်ကျီၤတ့စ့လဲၣ် ဘၣ်လဲၣ် ထၢတၢ်ဘ့ၣ်ကျီၤတ့စ့ခွါ တဲလိာ်ကွဲနီၤ တဲလိာ်ကွဲ ဘၣ်နီတမံၤဘၣ်မ့ၢ် လၢမဲၣ်တရံးတဲ မ့ၢ် ယတဲဒၣ်ဘၣ်မဲၣ်ရံး မ့ၢ်ယကလဲၤမဲၣ်နံၤခံကွၢ် မဲၣ်နံၤခံ တဲဒၣ်ဘၣ် မဲၣ်နံၤခံ မ့ၢ် လဲၤအိၣ်ကိး ဖိဝဲၢ်ဖိ မ့ၢ် လဲၤအိၣ်ကိးယမုၢ်ဂၤ မုၢ်ဂၤ မ့ၢ် တမ့ၢ်လၢ အဝဲ တၢ်အဲၣ်လီၢ်လံၤ တၢ်အဲၣ်တီလၢညါမ့ၢ်ဘၣ်နီၤ မ့ၢ်ဘၣ် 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 တၢ်အဲၣ်လီၢ်လံၤတအိၣ်ဘၣ် ဆိကမိၣ်နီၢ်ဘၣ်က့ၤလၢညါတဂၤခွါ ဆိကမိၣ်နီၢ်ဘၣ်က့ၤလၢညါတဂၤမ့ၢ်ဘၣ်နီၤ လၢညါန့ၣ် အိၣ်ဒံးအိၣ်ဘျုးဂၤမး နီၢ်ဘၣ်တလၢာ်လၢၤဘၣ် မ့ၢ် နီၢ်ဘၣ်တလၢာ်လၢၤ အဝဲ နမ့ၢ်တပကိး အဝဲတရၣ်ဖးဒိၣ် အဝဲတရၣ်စ့ၢ်ကီးနၤယၤ တရၣ်စ့ၢ်ကီးန့ၣ်ယၤ ယကိးလၢ မ့မ့ၢ်ယကၠီၣ်တဲာ်တဲဝဲန့ၣ် ခၢထီန့ၣ် မ့ၢ်ဘၣ် သ့ၣ်ဃ့ၢ်အီၤ သ့ၣ်ဃ့ၢ်အီၤ ဆၢထီမ့ၢ်ဘၣ် ခၢထီ တမ့ၢ်အီၤ ခၢထီ ဆၢထီမ့ၢ်ဘၣ် ယတဲဝဲ ခၢထီဒီး သ့ၣ်ဃ့ၢ်န့ၣ် သ့ၣ်ဃ့ၢ်ခၢထီယဲန့ၣ် ခၢထီန့ၣ် အိၣ်တဂၤယဲ ခၢထီန့ၣ်ဂၤယၤန့ၣ် သ့ၣ်ဃ့ၢ်မး အဝဲလီၤဆီတဂၤတဂၤ တၢ်ဘျုးလီၤ တၢ်ဘျုးလီၤ တၢ်ဘျုး တၢ်ဘျုး မ့ၢ် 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 တၢ်ဘျုး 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 အဃိဒၣ်န့ၣ် အဝဲဒၣ် လၢယတဲဒီးတခါန့ၣ် လဲၤသးဒ်သိး အဝဲဒၣ် ဒီပုၢ်ဝဲၢ်သ့ၣ်ကထံၣ်ဘၣ်နီၤ, အဒိအတဲာ်ကအိၣ်ဝဲနီၤ, အဒိအတဲာ်ကအိၣ်ဝဲ ဘၣ်မနုၤဃိလဲၣ် ဘၣ်မနုၤဃိလဲၣ်နီၤ, အဒိအတဲာ်ကအိၣ်န့ၣ် တၢ်ကဲထီၣ်ပှၤကညီဖိဒုး ကျဲမုၢ်န့ၣ် ပကဘၣ်သူအီၤနီၤ, ကျဲမုၢ်ကဘၣ်သူအီၤမ့ၢ်လံနီၤ, ပကဘၣ်သူအီၤလံ, ကျဲမုၢ်တဘိဒီး ကဘၣ်အိၣ်လၢတၢ်ခိးစ့ၢ်ကီးနီၤ, အဃိဒၣ်န့ၣ်ဒီး အဝဲဒၣ် ယကလဲၤတဲဒီးအဂ့ၢ်အကျိၤယအါတ့ၢ်အဂၤန့ၣ် ဘၣ်ဘျီန့ၣ် ပကတဲယၤလဲၣ်နီၤ, အိၣ်လၢအနၢ်ပၢၢ်ဝဲတနီၤ တနၢ်ပၢၢ်ဝဲတနီၤ ဘၣ်မနုၤဃိလဲၣ် လၢအနၢ်ပၢၢ်နီၤ တနၢ်ပၢၢ်ဝဲန့ၣ် လၢတနၢ်ပၢၢ်ဝဲဒၣ်န့ၣ် အါ လိၣ်ဝဲလဲၣ်, နသံကွၢ်ယၤယၤဒုး ကကဲထီၣ်လၢတၢ်သးဖိတဖျၢၣ်တမုာ်အအိၣ်နီၤ, ပှၤကညီလၢအတနၢ်ပၢၢ်ဘၣ်, ပှၤကညီလၢအနၢ်ပၢၢ်သ့ၣ်စဲညါန့ၣ် အကဲဒၣ်လၢတၢ်အဲၣ်တၢ်ကွံစ့ၢ်ကီးလီၤနီၤ, အဃိဒၣ်န့ၣ် ဒ်သိးယကတဲန့ၣ် အဝဲဒၣ်ဒ်သိးမူဒါဖိနီၤ ဒ်သိးအီစီၤနီၤ, အီစီၤသ့ၣ်တဖၣ်ဒီး အသ့ၣ်ဝဲဒၣ်အမူဒါအိၣ်ဝဲနီၤ, လၢအကဘၣ်ခိးဝဲကျဲနီၤ, ဘၣ်ခိးဝဲကျဲ ပာ်လဲၤပာ်က့ၤဒ်သိးလၢ ပှၤကကၠီၤဘၣ်တၢ်လၢတဂ့ၤတၢ်လၢတဝါ တဲဒိးတၢ် ပတယၢၤဘၣ်လၢတၢ်ဒူၣ်အမံၤသၣ်ဘၣ်, အဃိဒၣ်န့ၣ် အသ့ၣ်ဝဲကဘၣ်သံကွၢ်ဝဲကိးမံၤကိးကဲဒဲးလီၤ, အဃိဒၣ်န့ၣ်ဒီး အသ့ၣ်ဝဲ ဘၣ်ခိးဝဲဒၣ်ကျဲနီၤ, အဃိဒၣ်န့ၣ် အဝဲဒၣ်ကအိၣ်လၢ ကအိၣ်လၢအဝဲဒၣ်တၢ်ပလီၢ်ပဒီ တၢ်လဲၤတၢ်က့ၤ မ့ၢ်ဟဲထီၣ်သးလၢတမံၤလၢ တဲဒီးဒိလၢကျဲလိၤတီၤလိၤ တဲဒီးဒိ အိၣ်ကျီလၢတမျိးတမျာ်သ့ၣ်သ့ၣ်တဖၣ်န့ၣ် မ့ၢ်အိၣ်ကျီသ့ၣ်သ့ၣ်ဒီး အဝဲဒၣ် အိၣ်လၢမူဒါဖိအိၣ်ဘူးဒီး အဝဲဒၣ်မ့ၢ်တၢ်ဂ့ၤလၢ အကပူၤဖျဲးပှၤအိၣ်ဒံးတခါစ့ၢ်ကီး ဖဲန့ၣ်ဒီး မူဒါဖိအိၣ်ဘူးဒီး ကဲတၢ်ကျၢၤဘၣ်ညီစ့ၢ်ကီးနီၤ. အဃိဒၣ်န့ၣ် ယကတဲပၠးဒီးယဲနီၤ. အဃိန့ၣ် ဒ်သိးယဟဲထီၣ်န့ၣ် အဝဲဒၣ်မူဒါဖိသံကွၢ်ယၤ မူဒါဖိသ့ၣ်တဖၣ်န့ၣ် သ့ၣ်ညါသးလၢယၤနီၤ ဒီမုၢ်ဒီတကိး ပထံၣ်လီၤမဲာ်ကိးနံၤဒဲးနီၤ အဝဲဒၣ် ပဟဲအိၣ်အီၤနီၤ ချုးကဒါဟဲအိၣ်အီၤနီၤ အမဲာ်ချုးမဲာ်ဒၣ်ဒီး အလဲၤအိၣ်ဝဲစ့ၢ်ကီးလီၤနီၤ. အသ့ၣ်ဝဲဒၣ် တမ့ၢ်လၢ အဝဲဒၣ်ကလုာ်ဂၤ မ့ၢ်ဒၣ်ကညီကလုာ်စ့ၢ်ကီးလီၤနီၤ အတဲကညီနီၤ အဝဲအိၣ်လၢအမူဒါအဃိဒၣ်န့ၣ် တမုၢ်တကိးလၢပထံၣ်မဲာ်နီၤ အဝဲအိၣ်လၢအမူဒါ ပဝဲဒၣ်ဒီး ပှၤယၤသးဖိနီၤ ဒ်သိးလၢပအိၣ်ဟံၣ်တဝီဖိ အကဲတကိးလၢပှၤ အဝဲသ့ၣ်ပှၤယၤ မ့ၢ်တဲတဲန့ၣ် မ့ၢ်တကးဆ့ကၤဒီးပှၤယၤသးဖိယလီၤ. ဖဲအမူဒါအိၣ်ခါန့ၣ်နီၤ အဝဲဒၣ် ဒီတကိးလဲၣ် သ့ၣ်ညါယၤ ယဟဲထီၣ် ဘၣ်လၢအဝဲ အတၢ်ကလုၢ်မ့ၢ်ဟဲလီၤလၢထး တၢ်ကစီၣ်ဟဲလၢမဲာ်တဂ့ၤဘၣ် တၢ်ကလုၢ်ဟဲလီၤဘျီန့ၣ် တမုၢ်တကိးနာ်သက့ အကဘၣ်သံကွၢ်ဝဲ ဘၣ်မနုၤဃိလဲၣ် အကဘၣ်သံကွၢ်ဝဲ တမုၢ်တကိးလၢမုၢ်ပှၤတဂၤ ပမ့ၢ်တသံကွၢ်ဘၣ် တဲဒီးဒိ တမုၢ်တကိးန့ၣ် ပထံၣ်တလၢာ်ဘၣ် အမ့ၢ်ကၠီဝဲဒၣ်လၢတဲဒီး အကမၣ်တၢ်သိၣ်တၢ်သီတခါခါမ့ၢ်ဂ့ၤနီၤ အဝဲ အတကိးလဲၣ်လဲၤလၢဝဲ တၢ်ဖျိနီၤ အခါအံၤအဃိဒီးမးလီၤ တၢ်ဆၢကတီၢ်အခါန့ၣ်ဒီးလၢ အဝဲဒၣ်မူဒါဖိသ့ၣ်တဖၣ်န့ၣ် ကအိၣ်တဘျုးကလုာ်နီၤ အိၣ်ဒ်သိးလၢအဝဲဒၣ်အီစီနီၤ အတဲဝဲ ท่องเที่ยว နီၤ ကွဲး ท่องเที่ยว န့ၣ်ဒီးဟးလိာ်ကွဲ တၢ်သ့ၣ်တဖၣ်န့ၣ် လဲၤတုၤဖဲန့ၣ် ဖီၣ်တုၤဖဲန့ၣ်လီၤနီၤ အဖီၣ်န့ၢ်ကိးမံၤဒဲးနီၤ အတဲဝဲသ့ၣ်တဖၣ်န့ၣ် ဒ်သိးယ့သးကိးဝဲဒၣ် ဟးလိာ်ကွဲနီၤ ယ့သး ท่องเที่ยว ဒ်န့ၣ်နီၤ အတဲဝဲလဲၤတုၤဖဲန့ၣ် ဖီၣ်န့ၢ်တုၤဖဲန့ၣ်လီၤ. ဒ်သိးတဲမုၢ်ကီၢ်န့ၣ်ဒီး ဒ်သိးယၤ မ့ၢ်တသံကွၢ်ဝဲဘၣ် ဟဲပူၣ်တခီန့ၣ် အတကိးလီၤလဲၤ လဲၤမ့ၢ်တလၢယၤပူၣ် ပှၤလၢအိၣ်လၢကျဲတီၤ ဟဲဘၣ်ကျဲတီၤ ဟဲလိာ်ကွဲဒ်န့ၣ် ထံၣ်ဒၣ်ဝဲပှၤဂၤလီၤဆီကဲး အမ့ၢ်သံကွၢ် အမ့ၢ်ထံၣ်ဝဲဒၣ်လၢ အကမၣ်တၢ်သိၣ်တၢ်သီတခါတခါမ့ၢ်ဂ့ၤနီၤ အတဲဝဲလၢန့ၣ် အမံၤကဟးဂီၤ နသုအိၣ်ဖဲန့ၣ် သုကွၢ်တၢ်တၢ်လီၤတံၢ်လီၤဆဲးယါန့ၣ် အဃိဒၣ်န့ၣ် တနံၤညါဃီ တၢ်တနံၤညါဃီမး ဒ်သိးလၢယစံးဘျုးဘၣ်မူဒါဖိသ့ၣ်တဖၣ် အတဲဝဲမၤမူဒါလၢအဂ့ၤကတၢၢ်နီၤ အတဲဝဲ န့ၢ်ဘၣ်မူဒါလၢအဂ့ၤကတၢၢ် မၤမူဒါလၢအဂ့ၤကတၢၢ် အတဲဝဲကွၢ်တၢ်လၢအဂ့ၤကတၢၢ် အဃိဒၣ်န့ၣ် မ့ၢ်အိၣ်ယၤန့ၣ်မးနီၤ အဝဲဒၣ် ကတဲလဲၣ် တၢ်လၢကမၣ်တၢ်သိၣ်တၢ်သီဒ်သိးပတဲဒီးအဒိတၢ်မူၤတၢ်ဘှီးသ့ၣ်တဖၣ်မ့ၢ်ဂ့ၤ အကလီၤစှၤစ့ၢ်ကီးနီၤ. အဃိဒၣ်န့ၣ် ယအဲၣ်ဒိးတဲယၤန့ၣ်န့ၣ် ဝံၤဘျီန့ၣ် ဘၣ်တဂၤဂၤန့ၣ် အနၢ်တပၢၢ်ဘၣ်နီၤ. အနၢ်တပၢၢ်အဃိဒီး တမုၢ်တကိးဒီး ထံၣ်သးပှၤကိးကိးဟါဒဲးနီၤ. အဝဲဒၣ် ဃိမးလၢယၤ တမုၢ်တကိးဝဲဒုးကဲထီၣ်ဘၣ် ကန့ၣ်ကအိၣ်တနီၤ ဘၣ်ဆၣ်သနာ်က့ နမ့ၢ်ဆိကမိၣ်ယၤန့ၣ် အကဲထီၣ်တၢ်အဲၣ်ဘၣ်နီၤ တဂၤလၢတဂၤနီၤ. အဝဲနဘၣ်နၢ်ပၢၢ်လၢအအိၣ်လၢအမူဒါနီၤ. အဝဲဒၣ်ဘၣ်လၢအမူဒါခါဒီး အဘၣ်သံကွၢ်ဒီးသံကွၢ်လီၤ တကိးနာ်က့ဒီး အဘၣ်သံကွၢ်ဒီးဘၣ်သံကွၢ်လီၤ. ဘၣ်မနုၤဃိလဲၣ် အဝဲအိၣ်လၢအမူဒါ အမူဒါပူၤခါနီၤ. အဝဲခိးကျဲနီၤ အကဘၣ်ဃုသံကွၢ်ဝဲဒၣ် ပှၤကညီမၤကၠီၣ်တၢ်ကမၣ်မံၤမံၤဧါန့ၣ် အဝဲန့ၣ်မ့ၢ်ဒၣ်အမူဒါနီၤ. ပှၤကညီလၢနၢ်တပၢၢ်ဒိၣ်ဒုး အကသူၣ်ထီၣ်သးဟ့တၢ် တဲဒိအီၣ်တကိး အီဘၣ်တကိးဒီး အဝဲဒၣ် ဘၣ်မနုၤဃိလဲၣ် အဘၣ်မၤယၤယၤန့ၣ်န့ၣ် ဘၣ်မနုၤဃိလဲၣ် အဘၣ်သံကွၢ်ယၤဒ်န့ၣ် အါတံၢ်ဂၤန့ၣ် တၢ်ဆိကမိၣ်ယၤန့ၣ်ကအိၣ်တနီၤ. နမ့ၢ်တဲန့ၣ် နဘၣ်နၢ်ပၢၢ်ဂ့ၤတဲဝဲတခါလၢနီၤ ဒ်သိးအသ့ၣ်အိၣ်လၢမူဒါ နဘၣ်နၢ်ပၢၢ်စ့ၢ်ကီးလီၤ. အဃိဘၣ်န့ၣ် ပတၢ်ကမၣ်တအိၣ်နီတမံၤ ဃိဝဲသးဃိ ဃိ ကွၢ်လၢနဃိဘၣ် နကဘုးဘၣ် နကတူၢ်ဘၣ် တၢ်သ့ၣ်တဖၣ်န့ၣ် တလိၣ်နီတမံၤဘၣ်. ဃိန့ၣ် ကွၢ်န့ၣ် ဒ်သိးပဝဲဒၣ်န့ၣ်မး ပပာ်လီၤပသးကန့ၣ်စ့ၢ်ကီးနီၤ. အဃိဒၣ်န့ၣ် အါတံၢ်အါဒီး ကဆိကမိၣ်ကမၣ်ဝဲဒ်အံၤလၢအံၤလၢဘၣ် သုးဒူၣ်အိၣ်ဖဲ အီစီဒူၣ်အိၣ်ဖဲဒီး အီမ့ၢ်တၢ်လၢပှၤမၤမၤဘၣ်လီၤဘၣ်လဲၤဃိလဲၤဃဲၤလၢပှၤယါအံၤ ဘၣ်ဃိမၤခဲန့ၣ် ပှၤဝဲဒၣ်ဒီး အလီၤဘၣ်မူဒါခါဖဲတၢ်ကလုၢ်မ့ၢ်ဟဲလီၤတပူၤလၢ်လၢ် တၢ်ကစီၣ်ဟဲတဘၣ်လၢအသ့ၣ်နၢ်ပူၤမ့ၢ်တဂ့ၤဝဲစ့ၢ်ကီး အသ့ၣ်ဝဲကဘၣ်တ့ထီၣ်သး မိၢ်နီၢ်ဒီးအကဘၣ်ခိးဝဲကျဲ အကဘၣ်ဃိဒီးအကဘၣ်သံကွၢ်ဒီးအဃိဒၣ်န့ၣ် တနံၤညါအဃိန့ၣ် ယအဲၣ်ဒိးတဲပျးဒီးဝဲ ကန့ၣ်တကဲးနီၤ ဒ်သိးအဃိယၤနီၤ အဟဲထီၣ်ပူၣ်န့ၣ် အသ့ၣ်ညါယၤဒီးအဃိယၤမ့ၢ်ယၤ အဃိယတူၢ်လိာ်နီၤ အ့စ့နီၤ အသ့ၣ်ဝဲလၢတၢ်ပာ်ကဲနီၤ မ့ၢ်လၢဃိတၢ်တၢ်ဒူဃ့တမ့ၢ်ယဘၣ် လၢတၢ်ယူးယီၣ်ပာ်ကဲကၢ်နီၤနီၤ အသ့ၣ်ဝဲဃိဝဲလၢလၢတချုးဃိဘၣ်ဒီး အဝဲဒၣ် စဝးဒံဘၣ်ဝံၤမးနီၤ စဝးဒံဘၣ် ဝံသးစူၤ ယကဃိနၤတကဲး အဃိဝံၤ တၢ်ဘျုးနီၤ အဝဲဒၣ်လၢ အဝဲဝးဒံလၢပှၤမိၢ်နီၢ်နီၤ မၤထီၣ်လၢအစုယါမိၢ်နီၢ်နီၤ ဖဲအဝဲဒၣ် အမၤအမူဒါအဆၢကတီၢ်အခါနီၤ အဃိဒၣ်န့ၣ် ယအဲၣ်ဒိးတဲဒီး အဲၣ်ဒိးတဲလီၤယါန့ၣ်ကဲး အဝဲဃိယၤဒၣ် ယဲဃီယလဲၤဟ့ၣ်လီၤဖံသးပှၢ်တၢ် တမ့ၢ်တၢ်အိၣ်န့ၣ် အိၣ်တၢ်အီၣ်တၢ်အီမတၤဒ်န့ၣ်နီၤ ဃိသ့ဘၣ်နီတမံၤဘၣ် အဝဲန့ၣ်ယပာ်လၢ okay လီၤနီၤ အတဘၣ်နီတမံၤဘၣ်နီၤ နသ့ၣ် คลิปวิดีโอ န့ၣ် ယမၢပာ်ဒိယၤတကုးဖိနီၤ မၢပာ်ဒိယၤကုး နသ့ၣ် အဝဲတၢ်ခွဲးတၢ်ယာ် အဝဲဟ့ၣ်ဝဲယမၤတၢ်မ့ၢ်ဟ့ၣ်အါအါသ့ ဘၣ်ဃးလၢ အဝဲဒၣ်ကတဲယၤလဲၣ်နီၤ, အတဲဝဲမူဒါဖိတၢ်လီၢ်ဒ်ဒၣ်နါစိၤနီၤ, နလဲၤဒိအတအဲၣ်ကျိၤဝဲစ့ၢ်ကီး နဘၣ်ဃ့တၢ်ခွဲးတၢ်ယာ်တုၤအဝံၤနီၤ, အဝဲကဟ့ၣ်ဒိနၤစ့ၢ်ကီးလီၤနီၤ. နမ့ၢ်တဟ့ၣ်နတၢ်ခွဲးတၢ်ယာ်ဘၣ် နဒိတန့ၢ်ဘၣ်, ဘၣ်မနုၤဃိ အတဲဝဲတၢ်လီၢ်ဃီဒီး အတဲဝဲပၢဝဲဖဲန့ၣ် တၢ်က့တၢ်နါစိၤနဟးဒိကျီၢ်တန့ၢ်စ့ၢ်ကီးဘၣ်နီၤ, နဘၣ်ဃ့တၢ်ခွဲးတၢ်ယာ်မ့ၢ်နီၣ်ဝံၤမး အဝဲဒၣ်နဒိတန့ၢ်စ့ၢ်ကီးလီၤနီၤ. အဃိဒၣ်န့ၣ် ယအဲၣ်ဒိးတဲလီၤတၢ်လၢတနံၤအံၤဃီဒီး အကန့ၣ်လီၤနီၤ. ဒီးဘၣ်ဆၣ်သနာ်က့ ယတဲအါတဲဂီၤတဲထီလၢၤစ့ၢ်ကီးဘၣ်နီၤ. ဒီပုၢ်ဒီဝဲၢ်ကိးဒံကိးဂၤလၢကွၢ်ယတၢ်မူခရံာ်မိၢ်လီၤအဲၣ်နီၤ, ကအိၣ်မုာ်ဆိးပၢၤ ကူၣ်သ့ဘၣ်ဃးမၤသ့အအိၣ်, ယွၤလၢသ့တၢ်ခဲလၢာ်စ့ၢ်ကီးတဂၤ ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံးဘၣ်, မ့ၢ်တၢ်စံးဘျုးဒီပုၢ်ဝဲၢ်သးဒီဖျၢၣ်စ့ၢ်ကီးလီၤနီၤ. Bye.